လၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ခဲလၢာ်မ့ၢ်နီၤ. တနံၤအံၤဒုန့ၣ် ပကပာ်ဖျါက့ၤန့ၢ်သုဘၣ်ဃးလၢပလဲၤဆှၢန့ၢ်ဝဲဒၣ် သုးမုၢ်ဒိၣ်တၢ်အီၣ်လၢသုးက့ဃုတကပၤမ့ၢ်နီၤ, လၢဝၤခးတကပၤ အဝဲဒၣ်ပဒ့ဖိ ဘိးဟါ လဲၤလီၤဆှၢဝဲမ့ၢ်နီၤ လၢသုးမုၢ်သကိးတဂၤခံဂၤ လၢတုၤဝဲဒၣ်ဂ့ၤဂ့ၤလံ. ဒီးခဲကနံၣ်အံၤဒု ပကပာ်ဖျါန့ၢ်သုတၢ်မူမ့ၢ်နီၤ, တချုးလၢပပာ်ဖျါဘၣ်ဒုန့ၣ် တနံၤညါန့ၣ် ပသ့ၣ်ညါဝဲဒၣ်လၢ ဝဲဒၣ် Cobra သုးဒီးဝၤခးပာ်ဖှိၣ်ထီၣ်သးဒီးလဲၤတၢၤလီၤဝဲဒၣ် drone မ့ၣ်ပိၢ်လၢ အဝဲဒၣ် ဟီၣ်ခိၣ်မ့ၢ်နီၤ. ဒီးပသ့ၣ်ညါလၢဒုၣ်ဒါတၢ်သံ တၢ်ပှၢ်တၢ်ဘၣ်ဒိဘၣ်ထံးဒုအိၣ်ဝဲတဆံးတက့ၢ်. ယဆိကမိၣ်လၢအဘၣ်ဒိလၢအသံန့ၣ် ကအိၣ်ဝဲဒၣ်ဃုဂၤမ့ၢ်နီၤ, ဃုဂၤလၢတနံၤအံၤအတီၢ်ပူၤ ဒီးလၢ 16 သီနံၤစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢ ဘံၣ်ဘၢသုးရ့ၣ် လဲၤခးဝဲဒၣ် အဝဲဒၣ်ဒုၣ်ဒါ ဒီးပသ့ၣ်ညါစ့ၢ်ကီးဝဲဒၣ်လၢဒုၣ်ဒါ အဝဲဒၣ် အသုးရ့ၣ်ခိၣ်ခံသံတဂၤ ဒီးအပှၤဖိသၣ်သံတဂၤန့ၣ် အဝဲဒၣ်လၢဘံၣ်ဘၢသုးရ့ၣ်တကပၤ အဝဲဒၣ်ဒုးသ့ၣ်ညါပှၤဒီး ခဲကနံၣ်အံၤဒု ပတဲဒုးသ့ၣ်ညါက့ၤသုလၢ သုကသ့ၣ်ညါဝဲဒၣ် ပှၤဟူးဂဲၤလၢတၢ်မဲာ်ညါသ့ၣ်တဖၣ်အံၤန့ၣ်လီၤ. ဒီးအဝဲတၢ်ဂ့ၢ်အီၤဒုန့ၣ် တနံၤညါဒုဒီး ပသ့ၣ်ညါဒုၣ်ဒါဒု လၢဝၤခးတကပၤမ့ၢ်ဂ့ၤ လၢ Cobra တကပၤမ့ၢ်ဂ့ၤ အဝဲသ့ၣ်ဟူးဂဲၤသပှၢ်ကတၢၢ်လီၤ. မ့ၢ်ခဲကနံၣ်န့ၣ် အဝဲသ့ၣ်ဟူးဂဲၤဒီး ယၤဒုၣ်ဒါကိးနံၤဒဲး ဂီၤတဖျၢၣ် ဟးတဖျၢၣ် မုၢ်နၤခီတဖျၢၣ် ခးဝဲကိးနံၤဒဲးလီၤ. ဒီး နာ်က့ဒုဒီး လၢဒုၣ်ဒါလၢအိၣ်လၢဟီၣ်ခိၣ်သ့ၣ်တဖၣ်မ့ၢ်နီၤ အဝဲသ့ၣ် လၢသုးမုၢ်ဒိၣ်လၢတၢ်မဲာ်ညါ တဲပၠးဝဲဒၣ်ပှၤလၢ ဟီၣ်ခိၣ်ခီၣ်ထံးန့ၣ် လ့ၢ်ကီၢ်ခီၣ်ထံးန့ၣ် အိၣ်ဝဲဒၣ်ဒီးပယီၤ အိၣ်ဝဲဒၣ်လၢ DKBA တဖုမ့ၢ်နီၤ, အိၣ် DKBA တဖုအဃိန့ၣ် ဒီးလၢညါခါပှၤတဲပလီၢ်ဝဲသ့ၣ်မ့ၢ် တဲပလီၢ်ဝဲသ့ၣ်လၢတဘၣ်ဒုးထီၣ်ဝဲဒၣ်ဒုၣ်ဒါလၢတၢ်ဖီခိၣ်တဂ့ၤ, သုမ့ၢ်ဒုးထီၣ်ဒုၣ်ဒါတၢ်ဖီခိၣ်ဒီး အဝဲဒၣ်ပကစဲးက့ၤဒုၣ်ဒါမ့ၢ်နီၤ. ခီဖျိလၢ DKBA လၢအိၣ်လၢတၢ်ခီၣ်ထံးသ့ၣ်တဖၣ် ဒုးထီၣ်ဝဲဒၣ်ဒုၣ်ဒါဒီး တပာ်ကဲဝဲဒၣ် ပဝဲ ပကတဲဘူးကတၢၢ်တပာ်ကဲဒၣ်ပ အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဘၣ်အဃိဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒ်အမူဒါအိၣ်ဝဲအသိးဒီး ဒ်သိးဒီးဒုၣ်ဒါကဖျိးလၢဟီၣ်ကဝီၤလၢ ကညီကီၢ်စဲၣ်ပူၤအီၤဒီးမူဒါအိၣ်လၢကဘၣ်မၤဝဲလီၤ. အဃိန့ၣ် လဲၤတၢၤလီၤဝဲဒၣ်မ့ၣ်ပိၢ်မ့ၢ်ဂ့ၤ လဲၤခးဝဲဒၣ်မ့ၢ်ဂ့ၤ ဒီးဒုၣ်ဒါသ့ၣ်တဖၣ်တၢ်ဘၣ်ဒိဘၣ်ထံးအိၣ်, နာ်က့လၢ DKBA လၢအအိၣ်လၢတၢ်ခီၣ်ထံးအီၤဒီး အဝဲဒၣ် ပသ့ၣ်ညါဝဲဒၣ်လၢ အဝဲ အသးတမုာ်ဘၣ်နီၤ, ဒီးတဲဝဲဒၣ် ပဝၤခးသုးရ့ၣ် သုးကျိၤခိၣ်လၢ သုတစဲးသုတပာ်ကဲဘၣ်နီတစဲးနီၤ, တကွၢ်ပမဲာ်နီတစဲးနီၤ, သုးကျိၤခိၣ်ခံဒီးတဲဝဲဒၣ်လၢ အဝဲဒၣ် ဒီးပတဲဘၣ်ကနၤလံဒီး ဒုၣ်ဒါဒီးမ့ၢ်ထီၣ်တၢ်ဖီခိၣ် ပကခးသပှၢ်ကတၢၢ်လီၤဒီး ပတဲနၤလံဒီး ပတပာ်လုၢ်ပာ်ပှ့ၤလိာ်သးဒီး မ့ၢ်ခီဖျိလၢ အဝဲဒၣ်တၢ်ပာ်လုၢ်ပာ်ပှ့ၤလိာ်သးကဒဲကဒဲတအိၣ်ဘၣ်န့ၣ်, အဝဲသ့ၣ်မ့မ့ၢ်ပှၤကလုာ်ဒဲကဒဲမ့ၢ်တဲဒုးသ့ၣ်ညါသးန့ၣ် တအဲၣ်ဒိးပာ်ကဲတၢ်ဘၣ်အဃိန့ၣ် အဝဲဒၣ်တၢ်သိၣ်က့ၤဝဲဒၣ်ဒုၣ်ဒါသ့ၣ်တဖၣ်န့ၣ် န့ၣ်ဘၣ်န့ၣ်တဲဝဲ အဲၣ်ဒိးပာ်ဒ်ပာ်ကမၣ်က့ၤဝဲဒၣ်အပှၤကလုာ်လၢ KNLA လၢဝၤခးတကပၤဒီး တဲလၢတၢ်တပာ်န့ၢ်မဲာ်ဘၣ်, တၢ်လၢတၢ်ပၢၢ်ဆၢတၢ်ဖံးတၢ်မၤ ထံရူၢ်ကီၢ်သဲးတၢ်ဖံးတၢ်မၤန့ၣ် ပကတဲဒ်လဲၣ်, သမုၢ်သကိးတအိၣ်ဘၣ်, ဒီတံၤဒီသကိးတအိၣ်ဘၣ်, ဒီး ဒီဖိမိၢ်ဒီဖိပၢ်တအိၣ်ဘၣ်. အဃိန့ၣ် တၢ်တခါန့ၣ်အီၤဒီး ပှၤလၢအမၤ အဝဲဒၣ်ကဲသုးသ့ၣ်တဖၣ်ဒီးကသ့ၣ်ညါထွဲဝဲန့ၣ်လီၤ. အဝဲဒၣ်နာ်က့ဒီး ဒ်လဲၣ်ဒ်လဲၣ်ဂ့ၤဒီး ပမုၢ်လၢ်လၢပ Cobra မ့ၢ်ဂ့ၤ ဒီးပဝၤခးမ့ၢ်ဂ့ၤ ကအိၣ်ဒီးတၢ်သးသဒ့ၣ်လၢအဂ့ၤ ဒီး ကပာ် ကဒုၣ်ဒါသ့ၣ်တဖၣ်တလိၣ်ပာ်ဆံးဘၣ် ဒီးတလိၣ်ပာ်ဒိၣ်စ့ၢ်ကီးဘၣ်. သုးမုၢ်သုးဒါအိၣ်လၢသုကဘၣ်တြီဆၢဝဲသ့ၣ်ဒီးတြီဆၢ မၤလၢအဂ့ၤကတၢၢ် ဒီး တၢ်ကစီၣ်ဒုးလၢအဂၤဒုး ပနၢ်ဟူအိၣ်ယမး သနာ်က့ဒုးန့ၣ် ယတဘၣ်သးတဲဃုာ်ဘၣ် ဒီးပတတဲစ့ၢ်ကီးဘၣ်. ဒီး လၢပတၢ်ဘံၣ်တၢ်ဘၢအဂီၢ်မးနီၤ. အဃိန့ၣ် လီၤလီၤဆဲးခဲအံၤဒုး ပကတဲဘၣ် ပကအဲၣ်ဒိးဒုးနဲၣ်ဖျါသုဘၣ်ဃးလၢ ဖဲမဟါကတနံၤ ပလဲၤဆှၢဝဲဒၣ်တၢ်အီၣ်တၢ်အီ လၢသုးမုၢ်ဒိၣ်လၢတၢ်မဲာ်ညါသ့ၣ်တဖၣ်လိၣ်ဘၣ်ဝဲလၢကဟူးဂဲၤဝဲမးနီၤ. ဒီးပဝဲပကဲကမျၢၢ်ဖိဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအဆီၣ်ထွဲ ပသုးမုၢ်ဒိၣ် လၢမ့ၢ်ဝဲဒၣ် KNLA မ့ၢ်ဂ့ၤ ဝဲဒၣ် လၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ်မးနီၤ လၢပကဆီၣ်ထွဲဝဲသ့ၣ်ဒီး ဟ့ၣ်ဂံၢ်ဟ့ၣ်ဘါဝဲသ့ၣ် ဒ်သိးဒီး ကနၢ်ပၢၢ်ဝဲဒၣ်လၢပဝဲဒၣ်ကမျၢၢ်သ့ၣ်တဖၣ် ပအိၣ်လၢလီၢ်ခံ တုၤလီၤတီၤလီၤ သးတဒံၣ်ဝံၤဒံၣ်ဂီၤဘၣ်န့ၣ်လီၤ. ပှၤမ့ၢ်တဲပှၤလၢပ အဝဲဒၣ် ပယီၢ်ချံတဘ့ၣ်ခံဘ့ၣ်ဧါဒီး တသ့ၣ်ညါဘၣ်. နာ်က့ယဲယၤဒုးန့ၣ် ကွၢ်လၢပှၤကဆိကမိၣ်, ကွၢ်လၢပှၤကတဲာ်, တဘၣ်တၢ်နၢ်ပၢၢ်, ဝဲပကဆၢထၢၣ်တ့ၢ်လၢ 1949 န့ၣ် တုၤလၢခဲခဲအံၤလီၤ. ပတကဒံကဒါဘၣ်, တၢ်ကီတၢ်ခဲမ့ၢ်အိၣ်နာ်က့န့ၣ် ပဘၣ်ဘှါစဲသကိးလီၤ. ပတမ့ၢ်ပှၤသ့ၣ်တဖၣ်လၢကဘၣ် ဝဲဒၣ်ဃုတၢ်ကမဲာ်ကမီၤလၢပှၤကလုာ်ဖီခိၣ်ဘၣ်, ဒီးပတဃုတၢ်လီၤမုၢ်လီၤဖးဘၣ်, ဒီးပတတဲဆူးတဲဆါညီနီတဂၤဘၣ်. ပအိၣ်ဒီးပကစၢ်ဒၣ်ဝဲပလီၢ်ပကျဲလီၤ. ပှၤမၤဒီးပတတဲဘၣ်, ဒီးပမၤစ့ၢ်ကီးဒီး တလိၣ်တဲဘၣ်ယဘၣ်မးနီၤ, အဝဲမ့ၢ်လၢ သုမၤသ့ဒီးသုမၤ, မၤဒီးမ့ၢ်တအဲၣ်ဒိးကနၣ်ဃုာ်သုဘၣ်. အဃိန့ၣ် ခဲကဲအီၤဒ်န့ၣ် တၢ်လၢပမၤန့ၣ် တလိၣ်လၢပှၤသတူၢ်ဘၣ်မးနီၤ. ပကဲပှၤကလုာ်ကဒဲကဒဲလီၤ ပကဘၣ်တဲအသးနာ်က့န့ၣ် ပတၢ်ဆၢကတီၢ်တအိၣ်ဘၣ်. ပမူဒါအိၣ်လၢပကဘၣ် အဝဲ ဒုးဒုၣ်ဒါလီၤ. အဝဲဒၣ် ဒ်သုမ့ၢ်ဝဲဒၣ်ပပှၤကလုာ်အသိးဒီး သုမ့ၢ်စ့ၢ်ကီး အဝဲဒၣ်ပသကိးလၢအဒုးဒုၣ်ဒါလီၤ. အဃိဝဲဒီးဘၣ်တဲသုစဲးအလီၢ်တအိၣ်ဘၣ်, သုဘၣ်တဲစဲးအီၤပှၤအလီၢ်တအိၣ်ဘၣ်. အဝဲဒၣ်လၢတၢ်ဒုးတဘျီတဘျီဝဲ ပတဲတၢ်မ့ၢ်တၢ်တီ ပတဲတၢ်လိၤလိၤလၢ တၢ်ကဲထီၣ်သးလၢဟီၣ်ကဝီၤပူၤလီၤ. ဒ်ပပှၤပာ်ဖျါန့ၢ်ဝဲအသိးလီၤ. ဖဲပမၤစၢၤဝဲဒၣ်ပ KNLA န့ၣ် အဃိဝဲန့ၣ် အဝဲဒၣ် ပ KNLA တကပၤပာ်ဖျါန့ၢ်ဝဲ လၢပှၤလၢအတပာ်ဖျါန့ၢ်ဝဲဘၣ်ဒီး ပပာ်ဖျါန့ၢ်အီၤတသ့ဘၣ်. အဃိန့ၣ် ဒိးသန့ၤအသးလၢ အဝဲပတၢ်ဂဲၤဆၢထၢၣ်အိၣ်ဒ်လဲၣ်, ဒီးပတၢ်ပညိၣ်အိၣ်လၢပှၤကလုာ်ဖီခိၣ်ဒ်လဲၣ်. အဃိန့ၣ်မ့ၢ်နီၤ အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ အဒိခဲအံၤပကနုာ်လီၤကွၢ်သကိး တၢ်ဂီၤမူ လၢအဝဲဒၣ်ပလဲၤဆှၢန့ၢ်ဝဲဒၣ်တၢ်အီၣ်လၢ မဟါကတနံၤ 17 သီ အဝဲဒၣ် September 2022 နံၣ်န့ၣ်လီၤ. တဟါညါန့ၣ် တနံၤညါမ့ၢ်နီၤ ဖဲတုၤလၢအဝဲ ကၠီဝါခုၣ်ဒီးသကိးဆှၢန့ၣ်နီၤ တၢ်ဖိဒီးလံၤတဖၣ်မ့ၢ်နီၤ ဒီးအဝဲနစံးဘျုးအီၤ ခီပညီန့ၣ် နအဲၣ်ဒိးတဲတၢ်မနုၤလဲၣ် နစံးဘျုးအီၤတစဲးဖိမ့ၢ်နီၤ. မ့ၢ်ပစံးဘျုးစံးဖှိၣ်ဘၣ်ပမိၢ်ပပၢ်ပပုၢ်ဝဲၢ်လၢဆီၣ်ထွဲမၤစၢၤပှၤ ဘၣ်ဃးဒီးတၢ်အီၣ်တၢ်အီ ဒီးတၢ်သူတစဲးတမှဲး လၢပှၤကညီပှၤသုးဖိတဂၤအဂီၢ် မိၢ်ထူမိၢ်ခွါ လၢမၤမၢ်ညၣ်ဒၢ တၢ်လဲၤဘူၣ်လဲၤစ့ လၢအဝဲသ့ၣ်မၤစၢၤပှၤတဖၣ်န့ၣ် ပစံးဘျုးစံးဖှိၣ်အဝဲသ့ၣ်ဖးဒိၣ်နီၤ. ခံမံၤတမံၤ ကဲအီၤလၢအဝဲသ့ၣ်ဆီၣ်ထွဲမၤစၢၤပှၤ ဒီးဖဲတၢ်သ့တၢ်ဘၣ်အိၣ်ဒီးဘၣ် အဝဲသ့ၣ်မၤစၢၤပှၤန့ၣ် ဒ်အဝဲသ့ၣ်ဆီၣ်ထွဲမၤစၢၤပှၤအသိး မ်တၢ်ဆိၣ်ဂ့ၤကလီၤဘၣ်အဝဲသ့ၣ် လၢအဝဲသ့ၣ်အလိၤကိးဂၤဒဲး အဃိန့ၣ် ယစံးဘျုးစံးဖှိၣ်ဘၣ်အဝဲသ့ၣ်ဒိၣ်မးလီၤ. န့ၣ် အဝဲဒီးဘျီန့ၣ် တၢ်လၢယအဲၣ်ဒိးသ့ၣ်ညါမ့ၢ်နီၤ အဝဲဒ်သိးလၢပဖိပလံၤဖံသ့ၣ်တဖၣ်ဒုးတၢ်မဲာ်ညါလီၤန့ၣ် တၢ်မဲာ်ညါလီၤ. ဘျီဒီးခံမံၤတမံၤဒ်သိးလၢပကတဲလၢ တၢ်ဒုးဘၣ်ကိးမံကိးဂ့ၤမးမးလီၤနီၤ. ခဲန့ၣ်ဟီဒီးတၢ်ပူၤဘီဒီးတၢ်ပူၤန့ၣ် ခိၣ်တၢ်ပူၤတဆူခံဂၤ ခံဂၤအိၣ်တဂၤလီၤခဲန့ၣ်ဒီး အဃိသတးန့ၣ် မူခိၣ်ဒီးကၠိပျၢ် န့ၣ် အဃိသတးဒီးပဒုးသ့ၣ်ညါအီၤကၠိဝဲသ့ၣ်တဖၣ်မ့ၢ်နီၤ. အဃိသတးန့ၣ် သုမၤစၢၤသ့ၣ်တဖၣ်ဒီး သုသူၣ်က့သးဝါမ့ၢ်နီၤ. အဃိသတးန့ၣ် သုမ့ၢ်အိၣ်လၢထံလီၢ်ကစၢၢ်ဘၣ်ဆၣ်နာ်က့န့ၣ် သုတသးပ့ၤနီၣ်သုပှၤကလုာ်လၢဘၣ်တိၢ်တိၢ်နါသးဘၣ်. ဒီးပထံၣ်ဘၣ်လၢ ပတဲလိၤလိၤလီၤမ့ၢ်နီၤ. ပှၤတနီၤနီၤဒီး လၢလဲၤခိၣ်ဒီးထီၣ်လဲလိာ် နတုၤလၢတၢ်မၤပူၤဟီဒီး တထံၣ်လီၤတသ့လီၤ. ထံၣ်ဘၣ်လၢပပုၢ်ဝဲၢ်ဒိၣ် လဲၤခိၣ်ဒီးပတသ့ၣ်ညါလိာ်ပသးက့ၤဘၣ်. နာ်က့ဒီးတၢ်မၤပူၤဟီဒီးမၤလၢအဂ့ၤကတၢၢ်လံ. အဃိသတးဒီးတၢ်ဘျုးဖးဒိၣ်လၢ တၢ်ဘျုးဖးဒိၣ်လီၤမ့ၢ်နီၤ. ကိးမံကိးဂ့ၤ ဝါဃံအိၣ်တၢ်မဲာ်ညါဖဲလီၤ ဝါဃံ ဝါဃံဘိဘိလီၤတခါအံၤ မံထၢၣ်ယဲၢ်ဆံလီၤန့ၣ် တၢ်ခဲအံၤကိးမံကိးဂ့ၤမးမးလီၤ. သရၣ်ဝါခုၣ် မုၢ်ထူ, မုၢ်ထူနမၤယပှၤဖိသၣ်တၢ်မဲာ်ညါန့ၣ်အံၤ အိၣ်ဝဲဒၣ်တကဲခံသၢလွံၢ် ယဲၢ်ဃုနွံဃိးခွံတဆံ, ဖဲလၢဝဲခံဆံမးအံၤ, ခံဆံန့ၣ် မုၢ်ထူ သရၣ်ဝါခုၣ် ဖဲးစံဃ့ ဝဲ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 အံၤ သရၣ်ဝါခုၣ်တၢ်ဖိလံ, သရၣ်ဝါခုၣ်တၢ်ဖိလံတၢ်ဖိလံ, ကဒုးအီၣ်ပှၤညီ, ပှၤနီၤအံၤ, ပကပျးသုဘံကွၢ်, ပဒ့ခဲထီၣ်ဘၣ်ကၠိသ့ဝဲလဲၣ်, ထီၣ်ဘၣ်တဘူၣ်ဘၣ်နီၤ. ပှၤဘုခ့ဘၣ်ဒိရၣ်ဒီဒိၣ်, အပူၤယီၤခါလီၤတကယၤခံခံန့ၣ်, ကွၢ်ကၢ်ဒဲပှၤကၠိဖိတထီၣ်ကၠိနီၤခဲ ပှၤတၢ်လၢ ကဘၣ်တဝီကဝီန့ၣ်နီၤ. ပှၤကဖၢကဖၢဘၣ်ဃးဖးကၢ်ငါနီၤ. မၤ ငါခု ငါခု မိၢ်ထူ အလီၢ်ဝဲ နဘၣ်လၢနအိၣ်ခံအတီၤနဖုဝဲဧါ, တၢ်တကယၤခံခံဧါ. ကၠိလီၤလံ, ဖုပလံကၠိလီၤလံ. အန့ၣ်ခါနမၤဘၣ်လီၤ, တဘၣ်နီတမံၤဘၣ်, အိၣ်လီၤနစံးဘျုးအီၤဒီးဝံၤလီၤ. ထူၣ်ခါယသးပှ့ၤထူၣ်ဘၣ်တအါ. သ့ၣ်ဘီဘိဒီးတခါအံၤ စၣ်ဝါခုၣ် ဒီးသကိး မၤကၠိဝဲဒၣ် ပဖိသၣ်တမဲာ်ညါ ယတတဲမံၤဘၣ်, နကဲတဟဲတုၤလံ.